တၢ်ကစီၣ်လၢယကဖးဖျါထီၣ်ခဲအံၤန့ၣ် အိၣ်ဝဲဒၣ်ခံခါ, အခီၣ်ထံးတၢတခါန့ၣ် ဘၣ်ဃးဒီး စဲးမယီ DKBA တၢ်သမံသမိးတြဲၤတၢ်လီၢ် ပယီၤသုးကီၣ်ကးဟဲတ့ၢ်လီၤဝဲမ့ၣ်ပိၢ်လၢ drone အဃိ ကမျၢၢ်ပှၤလဲၤတၢ်ဖိတဂၤသံကွံာ်ဝဲဒီး ပာ်ဃုာ်ဒီးကမျၢၢ်လၢအအိၣ်ဒီးအဟုးသးတဂၤဒီးကမျၢၢ်ခဲလၢာ်ဃုဂၤဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးတၢ်ကစီၣ်လၢခံခါတခါန့ၣ် ဘၣ်ဃးဒီး ကီၢ်ကၠီၣ်တဲၣ်ဒီးကီၢ်ပယီၤထံကီၢ်ခံဘ့ၣ် တၢ်ကူၣ်လဲၤမၤကၤ အကျဲပယီၤသုးကီၣ်ကး ကးတံာ်ကွံာ်ဝဲဘၣ်ဆၣ် တၢ်ပၢၢ်ဆၢအဂီၢ် တၢ်ကီတၢ်ခဲတအိၣ်ဝဲဘၣ်န့ၣ်လီၤ. တၢ်ကစီၣ်လၢတၢတခါ စဲးမယီ DKBA တၢ်သမံသမိးတြဲၤတၢ်လီၢ် ပယီၤသုးကီၣ်ကးဟဲတ့ၢ်လီၤဝဲမ့ၣ်ပိၢ်လၢ drone အဃိ ကမျၢၢ်ပှၤလဲၤတၢ်ဖိတဂၤ သံကွံာ်ဝဲဒီး ပာ်ဃုာ်ဒီးကမျၢၢ်လၢအအိၣ်ဒီးအဟုးသးတဂၤဒီးကမျၢၢ်ခဲလၢာ်ဃုဂၤ ဘၣ်ဒိဘၣ်ထံးဝဲဒၣ်န့ၣ်လီၤ. တလၢကီၢ်စဲၣ် စဲးမယီကီၢ်ဆၣ် ကီၢ်ဒိ ကီၢ်ပနီၣ်ကျဲဖးဒ့ တၢ်လီၢ် စဲးမယီ DKBA တၢ်သမံသမိးတြဲၤတၢ်လီၢ်အံၤ ဖဲလါစဲးပထ့ဘၢၣ် 2 သီအနံၤ ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ drone အဃိ တၢ်သမံသမိးတြဲၤတၢ်လီၢ်အဃၢၤသိလ့ၣ်ဖီခိၣ် ကမျၢၢ်ပိာ်ခွါတဂၤဘၣ်ဒိသံကွံာ်ဝဲဒီး ပာ်ဃုာ်ဝဲဒီးကမျၢၢ်လၢအအိၣ်ဒီးအဟုးသးတဂၤဒီး ကမျၢၢ်ခဲလၢာ်တစှၤန့ၣ်ဃုဂၤ ဘၣ်ဒိဘၣ်ထံးဝဲအဂ့ၢ်န့ၣ် လီၢ်ကဝီၤတဖၣ်စံးဝဲဒၣ်န့ၣ်လီၤ. DKBA တၢ်သမံသမိးတြဲၤတၢ်လီၢ်အံၤ ဖဲလါစဲးပထ့ဘၢၣ် 2 သီအနံၤ ပယီၤသုးကီၣ်ကး ဟဲတ့ၢ်လီၤဝဲမ့ၣ်ပိၢ်လၢ drone လွံၢ်ခိၣ်ဒီး ကမျၢၢ်လၢအလဲၤထီၣ်က့ၤလီၤဖဲ တၢ်လီၢ်ဖဲန့ၣ်တဖၣ်အကျါ ဃိၣ်သၢဖျၢၣ် သိလ့ၣ်တီဝဲကမျၢၢ်တခိၣ် လၢကမျၢၢ်ပာ်ဝဲ 11 ဂၤအံၤ ဘၣ်တၢ်တ့ၢ်လီၤဘၣ်ဝဲဒၣ်န့ၣ်လီၤ. ကမျၢၢ်ပိာ်ခွါလၢမ့ၣ်ပိၢ်ခီဘၣ်အီၤတဂၤအံၤ ဘၣ်တၢ်လဲၤဆှၢအီၤဆူမီၣ်လမၠးတၢ်ဆါဟံၣ်အဆၢကတီၢ်သံကွံာ်ဝဲဒၣ်န့ၣ်လီၤ. တကးဒံးဘၣ် သိလ့ၣ်အပူၤကမျၢၢ်လၢအအိၣ်ဒီးအဟုးသးတဂၤဒီး ပှၤနီၣ်သိလ့ၣ်ဒီးကမျၢၢ်ခဲလၢာ်ဃုဂၤဘၣ်ဒိဘၣ်ထံးဝဲအဂ့ၢ်န့ၣ် ပှၤလၢအလဲၤမၤစၢၤတၢ်တဖၣ်စံးဝဲဒၣ်န့ၣ်လီၤ. သိလ့ၣ်တီကမျၢၢ်တကးဒံးဘၣ် မ့ၣ်ပိၢ်လီၤတဲာ်အလီၢ် သိလ့ၣ်အဂၤတခိၣ်စ့ၢ်ကီး ဘၣ်ဒိဟးဂီၤဝဲဒၣ်န့ၣ်လီၤ. မ့ၣ်ပိၢ်လီၤတဲာ်ဝဲအဆၢကတီၢ် တၢ်သမံသမိးတြဲၤအလီၢ် သုးကျိၤတဖၣ် ပဒ့ၣ်ကွံာ်ဝဲအသးအဃိ တၢ်ဘၣ်ဒိဘၣ်ထံးတအိၣ်ဝဲနီတမံၤဘၣ်အဂ့ၢ်န့ၣ် တလၢကီၢ်တၢ်ကစီၣ်သန့တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. 2023 နံၣ် စဲးမယီ ဆီနခွးတၢ်ဒုးဆူၣ်အဆၢကတီၢ် ပယီၤသုးကီၣ်ကးတဖၣ်ခးလီၤဝဲဒၣ်တၢ်အဃိ သိလ့ၣ်တီပှၤလဲၤတၢ်ဖိတဖၣ် ဘၣ်ဒိဟးဂီၤအိၣ်ဝဲအဃိ စဲးမယီ မုၢ်ဒိၣ်ကျဲတီၤ ဒီတဘိပှၤသုတလဲၤထီၣ်က့ၤလီၤ ဒီးမ့ၢ်လဲၤတၢ်က့ၤတၢ်အဆၢကတီၢ် ကအိၣ်ဒီးတၢ်ပလီၢ်သးအဂ့ၢ်န့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ဟ့ၣ်ပလီၢ်ဝဲအဂ့ၢ်န့ၣ် ထုးထီၣ်ပာ်ဖျါစ့ၢ်ကီးဝဲဒၣ်လၢအပူၤကွံာ်န့ၣ်လီၤ. တနံၤအံၤ ဖဲဖ့ၤဘြူၤအါရံၤအပူၤ စပဲၢ်ကူၣ်တိခိၣ်ထီၣ် ပယီၤသုးကီၣ်ကး မုၢ်ထီၣ်ကလံၤထံးဒုးယၤသုးဝဲၤလီၢ်ခိၣ်သ့ၣ် စုတီၤဖီလာ်ခီၣ်ချ့သုးရ့ၣ် ခမရ 208 သုးဖိလၢ အဆီလီၤအသးတဖၣ်လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢ drone ဖဲ DKBA တၢ်သမံသမိးတြဲၤ တၢ်လီၢ်ဒ်အံၤအဃိ ကမျၢၢ်သိလ့ၣ်သၢခိၣ် ဘၣ်ဒိဟးဂီၤကွံာ်ဝဲအဂ့ၢ်န့ၣ် တၢ်ပၢၢ်ဆၢသုးထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်လၢခံခါတခါ ကီၢ်ကၠီၣ်တဲၣ်ဒီးကီၢ်ပယီၤထံကီၢ်ခံဘ့ၣ်တၢ်ကူၣ်လဲၤမၤကၤ ပယီၤသုးကီၣ်ကး ကးတံာ်ကွံာ်ဝဲဘၣ်ဆၣ် တၢ်ပၢၢ်ဆၢအဂီၢ်တၢ်ကီတၢ်ခဲတအိၣ်ဘၣ်န့ၣ်လီၤ. ကညီကီၢ်စဲၣ်ရၤမတံဖၣ်အၣ် ကီၢ်ကၠီၣ်တဲၣ်ဒီးကီၢ်ပယီၤထံကီၢ်ခံဘ့ၣ်ဘၢၣ်စၢၤ တၢ်ကူၣ်လဲၤမၤကၤအကျဲတဖၣ် ပယီၤသုးကီၣ်ကးကးတံာ်ကွံာ်ဝဲအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ်အံၤ တၢ်ကးတံာ်ကွံာ် တၢ်စိာ်ဆှၢ တၢ်ဖိတၢ်လံၤ အတၢ်တိာ်မ့ၢ်ဝဲတၢ်ပၢၢ်ဆၢသုးဖိတဖၣ်အဂီၢ် ကျိၣ်စ့အတၢ်ဟဲနုာ်တဖၣ် ကအိၣ်ကတီၢ်ကွံာ်ဝဲဒီး တၢ်ပၢၢ်ဆၢသုးတဖၣ်အဂံၢ်အဘါကစၢ်လီၤဝဲအဂီၢ် ပညိၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဘၣ်ဆၣ်ဒီးရၤမတံဖၣ်အကျဲမုၢ်ခိၣ် KNU, KNLA PC, BGF ဒီး KNLA သုးဖိတဖၣ်အတၢ်သမံသမိးတြဲၤအလီၢ် အိၣ်ဝဲတစှၤန့ၣ် 50 ခါဒီး တၢ်သမံသမိးတြဲၤတဖၣ်အကျါ အအါကတၢၢ်မ့ၢ်ဝဲ PC ဒီး BGF တၢ်သမံသမိးတြဲၤတဖၣ်အဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တၢ်သမံသမိးတြဲၤတဖၣ်အံၤ သိလ့ၣ်လၢအလဲၤထီၣ်က့ၤလီၤတဖၣ်ဒီး သိလ့ၣ်တီတၢ်ဖိတၢ်လံၤတဖၣ် ကဘၣ်ဟ့ၣ်ဝဲတၢ်အခိအဂ့ၢ်န့ၣ် ပသ့ၣ်ညါဘၣ်လၢတၢ်ပၢၢ်ဆၢသုးဖိတဖၣ်အအိၣ်န့ၣ်လီၤ. ဘၣ်တၢ်ကးတံာ်ကွံာ်ဝဲတၢ်ကူၣ်လဲၤမၤကၤအကျဲဘၣ်ဆၣ် ဒီးလၢတၢ်ဒုးဝဲပယီၤသုးကီၣ်ကးတဖၣ်အံၤ တၢ်လၢကဘၣ်ဒိဝဲတၢ်ပၢၢ်ဆၢသုးဖိတဖၣ်တအိၣ်ဝဲဘၣ်အဂ့ၢ်န့ၣ် ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ.